Rafah ဟီၣ်ကဝီၤဘၣ်ထွဲအံၣ်စရ့လးအတၢ်လဲၤထီၣ်ဒုးန့ၣ် ကီၢ်အမဲရကၤဘၣ်ယိၣ်ဘၣ်ဘှီဘၣ်ကူၣ်ဘၣ်ဂီၤဝဲအဂ့ၢ် ထုးထီၣ်တဲဖျါဝဲဘၣ်ဆၣ် ကဆှၢလီၤမ့ၣ်ပိၢ်ဒီးကဘီယူၤဒုးသုးလၢ လီၤလၢလၢအမဲရကၤစ့ dollar လၢအ billion တဖၣ် လၢတယံာ်ဒံးဘၣ်န့ၣ် ပာ်ဂၢၢ်ပာ်ကျၢၤဝဲအဂ့ၢ် ဂ့ၢ်ခီၣ်ထံးတၢ်ကစီၣ်သန့ခံခါတဲဃာ်ဝဲန့ၣ်လီၤ. အမဲရကၤတကပၤ သုးတၢ်စုကဝဲၤလၢကဟ့ၣ်လီၤအံၣ်စရ့လးတဖၣ်အကျါ မ့ၣ်ပိၢ်လၢအတယၢၢ်အိၣ် ပေါင် 2000 အဖျၢၣ် 1800 ဒီးပေါင်အတယၢၢ် 500 အိၣ် အဖျၢၣ် 500 ဘျဲၣ်ပာ်ဃုာ်ဝဲအဂ့ၢ် ဂ့ၢ်ခီၣ်ထံးတၢ်ကစီၣ်သန့တဖၣ်ပာ်ဂၢၢ်ပာ်ကျၢၤဝဲလီၤ. ကီၢ်အမဲရကၤန့ၣ်ဟ့ၣ်ဝဲအသိၣ်မှံၤထံကီၢ်အံၣ်စရ့လး သုးဂ့ၢ်ဝီတၢ်မၤစၢၤ dollar 3.8 billion ကိးမုၢ်နံၤဒဲးလီၤ. လၢကၤစၣ်ဟီၣ်ကဝီၤတၢ်လဲၤတ့ၢ်လီၤမ့ၣ်ပိၢ်ဒီး ဟီၣ်ခိၣ်လိၤတၢ်ထီၣ်ဒုးတဖၣ်အပူၤ အံၣ်စရ့လးန့ၣ် ဘၣ်တၢ်ပာ်ဒ့ၣ်ပာ်ကမၣ်အီၤလၢထံဂုၤကီၢ်ဂၤတဖၣ်ဝံၤ ဖဲအမဲရကၤပဒိၣ်ကရၢဖိတနီၤ ဃ့ထီၣ်ကီၢ်ခိၣ် Joe Biden လၢကဒီၣ်တဲာ်ကွံာ်အမဲရကၤသုးဂ့ၢ်ဝီတၢ်မၤစၢၤကတီၢ် ဟ့ၣ်မၤစၢၤဆီၣ်ထွဲဝဲဒ်သိးအံၤန့ၣ်လီၤ. ကၤစၣ်ဟီၣ်ကဝီၤတၢ်ဒုး အံၣ်စရ့လးအတၢ်ထီၣ်ဒုးတဖၣ်အပူၤ ဘၣ်ထွဲဒီးအမဲရကၤတၢ်ဆီၣ်ထွဲမၤစၢၤတဖၣ်န့ၣ် ပှၤအါရၣ်အမဲရကၤထံဖိကီၢ်ဖိတဖၣ် သးဆါဝဲအဂ့ၢ်န့ၣ် ကီၢ်ခိၣ် Joe Biden အၢၣ်လီၤဝဲလီၤ. အံၣ်စရ့လးကိတိာ်ခိၣ်ကျၢၢ် Benjamin Netanyahu အဃိ ကမျၢၢ်တဖၣ်အဘၢၣ်စၢၤ တၢ်သးတလီၤပလိာ်ဘၣ်အိၣ်ထီၣ်အဖီခိၣ် အံၣ်စရ့လးထံကီၢ်အဂီၢ် ဘၣ်ဟ့ၣ်ကဒီးဝဲတၢ်မၤစၢၤအဂ့ၢ် အဝဲအၢၣ်လီၤတူၢ်လိာ်ဝဲလီၤ. အံၣ်စရ့လးတၢ်ဒီသဒၢကိတိာ် Yoav Gallant န့ၣ် လၢတယံာ်ဒံးဘၣ်အတီၢ်ပူၤ လဲၤဆူဝ့ၢ်ခိၣ် Washington ဝံၤ တၢၣ်ပီၣ်တဲသကိးဒၣ်ဒီးအမဲရကၤဘၣ်မူဘၣ်ဒါတဖၣ် ဘၣ်ထွဲသုးတၢ်စုကဝဲၤတၢ်လိၣ်ဘၣ်တဖၣ်ဝံၤအလီၢ်ခံ အမဲရကၤတကပၤဆၢတဲာ်ဝဲဒ်သိး ကဟ့ၣ်သုးဂ့ၢ်ဝီတၢ်မၤစၢၤဆူအံၣ်စရ့လးန့ၣ်လီၤ. အမဲရကၤအံၣ်စရ့လးတၢ်ဖ့ၣ်ဆၢတဖၣ်တၢ်မၤလီၤစှၤအီၤကန့ၢ်အဂီၢ် ဂဲၤလိာ်ဝဲဝံၤ ကီၢ်အမဲရကၤအတၢ်ရ့လိာ်ဘၣ်ထွဲန့ၣ် မ့ၢ်တၢ်ရ့ဒိၣ်လၢအံၣ်စရ့လးထံကီၢ်တၢ်ဘံၣ်တၢ်ဘၢအဂီၢ်အဂ့ၢ် Yoav Gallant တဲဘၣ်ပှၤဟံးန့ၢ်တၢ်ကစီၣ်ဖိတဖၣ်န့ၣ်လီၤ.